ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်နီၤ, အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါတခါ လၢတဂီၤညါအံၤလၢယတဲပၠးဂ့ၤ တံၤသကိးပှၤလၢအကွၢ်ယတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Manager Online, Manager Online န့ၣ် အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် လၢမဟါတနံၤလံ ဖဲ 4 1 2024 တၢ်ဆၢကတီၢ်မုၢ်နၤခီ 7 နၣ်ရံၣ် 57 ပနံး ဘူးကတုၤလၢ 8 နၣ်ရံၣ်ဖဲမနၤတခီ တၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်အခိၣ်တီလၢယိၤကျိာ်န့ၣ် တဲဝဲဒၣ်လၢ พม่า พันธมิตรภาคเหนือ เจรจารอบสาม วันที่ 7 ถึง 9 มกรา ลูกปืนใหญ่จากเล้าไก่ ตกฝั่งจีน ตายหนึ่ง เจ็บหนึ่ง အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီ, အတၢ်ကစီၣ်ခိၣ်တီန့ၣ် နီၤဖးလီၤဝဲဒၣ်အိၣ်ဝဲခံခါနီၤ, တိခိၣ်တခါန့ၣ် တဲဝဲဒၣ်လၢ ပယီၤဒီးသိၣ်မှံၤသၢဖုန့ၣ် တဲဝဲဒၣ် အသုဝဲ ကအိၣ်ဖှိၣ်သကိးဝဲဒၣ်အသီတဘျီကဒီး အဝဲအံၤမ့ၢ်ဝဲဒၣ်တၢ်အိၣ်ဖှိၣ်သၢဘျီတဘျီ လၢကကဲထီၣ်ဝဲဒၣ်အသးလါ January 7 သီ 8 သီ 9 သီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တိခိၣ်တခါ, အတၢ်ကစီၣ်ခံခါတခါန့ၣ် တဲဝဲဒၣ်လၢကျိဖးဒိၣ် လၢလောက်ကိုင်န့ၣ် လဲၤလီၤတဲာ်ဝဲဒၣ်လၢတရူးကီၢ် ဘၣ်သံဝဲတရူးပှၤထံဖိကီၢ်ဖိတဂၤ, ဒီးဘၣ်ဒိကဒီးဝဲဒၣ်တရူးပှၤထံဖိကီၢ်ဖိတဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီလၢနီၤဖးလီၤဝဲဒၣ်တၢ်ဂ့ၢ်ခံခါန့ၣ်လီၤ. အဃိသတးဒီးအဝဲန့ၣ်ဒီး မ့ၢ်ကဒီးဝဲဒၣ်တၢ်ကစီၣ်တခါ လၢပကဘၣ်လူၤပိာ်ထွဲ ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ် အသုဝဲခံဖုခံကပၤလၢာ်န့ၣ်ဒီး အိၣ်ဖှိၣ်ထံၣ်လိာ်သးခံဘျီလံ, ဘၣ်ဆၣ်နာ်က့ဒီး အတၢ်ကဲထီၣ်ပာ်ထီၣ်တအိၣ်နီတမံၤဘၣ်. တၢ်ကစီၣ်ခိၣ်တီဖီလာ်န့ၣ် ကွဲးဝဲဒၣ်ဒ်အံၤ ပယီၤသုး ဒီးအဝဲဒၣ်သိၣ်မှံၤသၢဖုအခၢၣ်စးန့ၣ် အသုဝဲအိၣ်ဒီးတၢ်ထံၣ်လီၤပလိာ် လၢကထံၣ်လီၤအိၣ်ဖှိၣ်သကိးတဘျီကဒီး အဝဲအံၤမ့ၢ်ဝဲဒၣ်တၢ်အိၣ်ဖှိၣ်သၢဘျီတဘျီ, တၢ်လီၢ်တၢ်ကျဲန့ၣ် လၢ ခုနမံၤ လၢတရူးကီၢ်တကပၤ, မုၢ်နံၤမုၢ်သီခီန့ၣ် ကအိၣ်ဖှိၣ်ဝဲဒၣ် 7 သီ 8 သီ 9 သီ 3 သီ, ဖဲလါ January ကတုၤအံၤလီၤ တနံၤညါ 5 သီ, ဆူမဲာ်ညါ 2 သီလီၤ တၢ်အိၣ်ဖှိၣ်အံၤကစးထီၣ်ဝဲဒၣ်န့ၣ်လီၤ. ဒီးတဲဝဲပမ့ၢ်ဘၣ်ကွၢ်ကဒါက့ၤ လၢတၢ်ဒုးတၢ်ယၤခါခါအံၤန့ၣ် လၢလောက်ကိုင်တကပၤန့ၣ် တၢ်ခးလိာ်သးခုၣ်လံလူၢ်ဒံးတၢ်တၢ်လီၤ. တဝံၤတတဲာ်ဒံးဘၣ်, ဒီးကိၢ်ကိၢ်လၢၤလၢၤန့ၣ် တဲဝဲ ပှၤကျိဖးဒိၣ်ချံလဲၤလီၤတဲာ်ဝဲဒၣ် လၢတရူးအကီၢ်ပူၤ, ဝ့ၢ်န့ၣ်ကိးဝဲဒၣ်လၢ နၣ်စၣ် လၢတရူးအကီၢ်တကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်ဖဲမုၢ်ဃ့ၢ်လီၤ လါ January ထီၣ် 3 သီ ခီပညီဖဲအတဟါတနံၤ ကျိဖးဒိၣ်ချံလဲၤလီၤတဲာ်ဝဲဒၣ်လၢဝ့ၢ်နၣ်စၣ် အဝဲလၢကီၢ်ရ့ၣ်ခီန့ၣ် ကိးဝဲဒၣ်လၢ လ့ၣ်ဆၣ် အကီၢ်ရ့ၣ် လၢယူနၣ်တရူးကီၢ်အတၢ်ပၢ ဖဲန့ၣ်န့ၣ်ဒီး တဲဝဲဒၣ်တၢ်ကစီၣ်န့ၣ် ကွဲးဝဲ လဲၤလီၤတဲာ်ဝဲဒၣ်ဝံၤဘျီန့ၣ် ဘၣ်သံဝဲဒၣ်တရူးပှၤထံဖိကီၢ်ဖိတဂၤ ဒီးအဝဲတဂၤန့ၣ် ဘၣ်ဒိဘၣ်ထံးဝဲဒၣ်ဒီးကျိဖးဒိၣ်အံၤအတၢ်လီၤတဲာ်န့ၣ်လီၤ. တၢ်ကစီၣ်န့ၣ်ဒုးတကွဲးဝဲဒၣ်ဘၣ် မ့ၢ်ကျိဖးဒိၣ်န့ၣ် လဲၤလီၤတဲာ်ဝဲဒၣ်ပှဲၤဖျၢၣ်လဲၣ် မၤသးဒ်လဲၣ် ဘၣ်ဆၣ်နာ်က့ဒီးလၢ video clip လၢ X အပူၤန့ၣ်ဒုး ထံၣ်ဘၣ်စ့ၢ်ကီး လၢတရူးအဝဲပှၤ local media သ့ၣ်တဖၣ်န့ၣ် ဖိးလီၤဝဲဒၣ်ခံခူဘးလီၢ်ကလာ်က့လီၤ. တဲဝဲဒၣ်တရူးကျိာ် မ့ၢ်တဲမတၤဒု တဲမတၤဒု ကနၣ်တဖျၢၣ်မးတသ့ဘၣ်. ပယီၤကျိာ်မးန့ၣ် ကနၣ်တသ့ဘၣ်န့ၣ် နၢ်ပၢၢ်ဒံးပူၤထံၣ်ပူၤထံၣ် မ့မ့ၢ်တရူးခါန့ၣ် ဘျီၣ်ဆှံ ကနၣ်သ့နီတဖျၢၣ်ဘၣ်. နီၢ်သဲမးလၢမဲကဆူၣ် ဆူၣ်စွးဆူၣ်စွးကလာ်န့ၣ် မ့ၢ်တဲမတၤဒု တဲမတၤဒု တဲတဘၣ်ဘၣ်. အဃိသတးဒီးန့ၣ်ဒုး ဘၣ်ဆၣ်နာ်က့လၢတၢ်ဂီၤဒု တၢ်ဂီၤပူၤ လၢ post လီၤဝဲဒၣ်လၢ X ဒုပထံၣ် မ့ၢ်ဝဲဒၣ်တၢ်ဘၣ်ဒိဘၣ်ထံး ကျိလီၤတဲာ်အလီၢ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် နၣ်စၣ် န့ၣ်ဒီး ကဲဝဲဒၣ်ဝ့ၢ်တဖျၢၣ် လၢအအိၣ်သူၣ်လီၤဝဲဒၣ်အသးလၢကီၢ်ဆၢ အိၣ်ဝဲဒၣ်လိၤလီၤအသးဒီးကိးကၣ်အတၢ်ပၢလၢကီၢ်ပယီၤတကပၤ ဒီးဝ့ၢ်လၢအအိၣ်ဝဲဒၣ်လၢကီၢ်ပယီၤတကပၤန့ၣ် ကိးဝဲဒၣ်အမံၤလၢ လောက်ကိုင် တဲဝဲဒၣ်ဒ်န့ၣ်. ခါခါအံၤန့ၣ် လၢ လောက်ကိုင် အဝ့ၢ်ဟီၣ်ကဝီၤပူၤန့ၣ် အဝဲဒၣ်ဖဲန့ၣ်န့ၣ် ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် ခးလီၤဝဲဒၣ်အသး ဒီးပယီၤသုးနးနးဒိၣ်မးန့ၣ်လီၤ. ပှၤလၢအဟူးဂဲၤဖဲန့ၣ်န့ၣ်ဒီး မ့ၢ်ဝဲဒၣ်လၢ MNDAA တကပၤ ခးလီၤဝဲဒၣ်အသးဒီးပယီၤသုးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခံခီခံကပၤလၢာ်န့ၣ် နၤကျိဖးဒိၣ်အိၣ် ယၤကျိဖးဒိၣ်အိၣ် ခးလီၤသးခံခူဘးလီၢ်ကလာ်လီၤ. ထီၣ်ထူၣ်ဂ့ၤမး တဲဝဲဒၣ်လၢန့ၣ်တကပၤန့ၣ် အဃိသတးဒီး နၤခးခး ယၤခးခးန့ၣ် ဒုးတယာ်တဘၣ်ဘၣ်နီၤ မ့ၢ်တၢ်လဲၤမၤသးဒ်လဲၣ်နီၤ. ဒီးတၢ်ကစီၣ်တဲဝဲတုၤလၢဆၢကတီၢ်နၣ်ရံၣ်ခါအံၤန့ၣ် ကျိချံန့ၣ် လဲၤလီၤတဲာ်လၢလါထီၣ် 3 သီမုၢ်ဃ့ၢ်လီၤလံ. တုၤလၢတနံၤညါအံၤ လါထီၣ် 5 သီမးန့ၣ် တဲဝဲဒၣ် ပှၤတဂၤမးတအၢၣ်လီၤဘၣ်, ပယီၤဒီးတအၢၣ်လီၤဘၣ်နီၤ, MNDAA ပကိးလၢကိးကၣ်သနာ်က့ တအၢၣ်လီၤစ့ၢ်ကီးဝဲဒၣ်ဘၣ် လၢအမ့ၢ်ဝဲသးကျိချံလီၤ. လဲၤလီၤတဲာ်လၢတရူးကီၢ်ပူၤန့ၣ်နီၤ, တုၤလၢဒုးကဲထီၣ်ဝဲဒၣ်တၢ်သံဒီးတၢ်ဘၣ်ဒိဘၣ်ထံးန့ၣ် တဲဝဲခံခီခံကပၤလၢတအၢၣ်လီၤနီတဂၤဘၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တခါအံၤ ယအဲၣ်ဒိးထိၣ်သတြီၤဒ်အံၤနၤ ပမ့ၢ်ဘၣ်ကွၢ်ကဒါက့ၤနီၤ ပဝဲဒၣ်ပအိၣ်လၢကညီကီၢ်တကပၤနီၤ, လၢကညီကီၢ်န့ၣ် ဖဲပခးလိာ်သးဒီးပယီၤအဆၢကတီၢ်ခါန့ၣ် ပဃၣ်ဒူၣ်ချၢန့ၣ်ယိၤကီၢ်နီၤ, အခီပညီန့ၣ် ယိၤကီၢ်အိၣ်လၢပလီၢ်ခံ ပကျိန့ၣ် လဲၤလိၤလီၤကဒါက့ၤနီၤ, တလိၤလိာ်သးလၢယိၤကီၢ်လၢပလီၢ်ခံဘၣ်, လိၤလိာ်သးလၢန့ၣ်တကပၤဃီ. အခီပညီန့ၣ် ယဆိကမိၣ်သးလၢတမံၤဂ့ၤတလါဂ့ၤနီၤ MNDAA နီၤ ပကိးလၢကိးကၣ်လၢအသူဝဲ ဟူးဂဲၤဖဲန့ၣ်သ့ၣ်တဖၣ်သနာ်က့န့ၣ် ယဆိကမိၣ်သးလၢတမ့ၢ်လၢအကျိန့ၣ် ကလဲၤလိၤလၢတရူးကီၢ်ကါအံၤဘၣ်, အကျိန့ၣ်ကဘၣ်လဲၤလၢတၢ်မဲာ်ညါလီၤ. အဃိသတးဒီးန့ၣ် ယနာ်သပှၢ်ပှၢ်လၢကျိချံလၢအလဲၤလီၤတဲာ်လၢတရူးကီၢ်န့ၣ် တမ့ၢ် MNDAA အတၢ်ဘၣ်. ယနာ်ဒုးကဘၣ်မ့ၢ်ဝဲတရူး ဝံသးစူၤ ကဘၣ်မ့ၢ်ပယီၤမ့ၢ်အီၤလၢအတၢ်လီၤ. ဘၣ်မနုၤဃိသတးလဲၣ် အသူဝဲအိၣ်လၢန့ၣ်ပာ်ဟဲစ့ၢ်ကီးတၢ်လၢအံၤဒီး ဟဲခးကၠိတၢ်လၢကီၢ်ဆၢဒီး အတၢ်န့ၣ်ဘၣ်ဒီးကတလၢန့ၢ်အီၤနီၤ လဲၤလီၤတဲာ်ဝဲဒၣ်လၢ တရူးအဝ့ၢ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တခါအံၤ ပှၤပထံၣ်ဘၣ်လၢတရူးနီၤ အထံဂုၤကီၢ်ဂၤဝဲၤကျိၤခိၣ်ပှၤအ့န့ရၣ်နီၤ အ့လီၤအကွဲး အ့လီၤသးကွဲးသ့ၣ်န့ၣ် ဟီၣ်ခိၣ်ခုၣ်နွံကလးလီၤ. အ့န့ဒိၣ်ကတၢၢ် တဲဝဲသးတဲသုတဘျုးဘျီညါလံ, သးဟ့ၣ်ပလီၢ်သုတဘျုးဘျီညါလံ. သုမ့ၢ်ဘၣ်သးခးလိာ်သးဒီးခး, သုမ့ၢ်ဘၣ်သးမၤသံလိာ်သးဒီးမၤသံ, မၤဘၣ်ကိၢ်မၤဘၣ်ဂီၢ်ဒီးယၤတဂ့ၤ, တဲဝဲကတၢၢ်ကတၢၢ်န့ၣ် ဘၣ်ကိၢ်ဘၣ်ဂီၤသပှၢ်ကတၢၢ်နီၤ, ကျိချံလဲၤလီၤတဲာ်လၢတရူးကီၢ်သပှၢ်ကတၢၢ်, ဘၣ်ဒိသံကဒီးဝဲဒၣ်ပှၤတရူးဖိသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတခါနီၤ, အဝဲန့ၣ်ဘၣ်ဃးဒီးတၢ်ကထံၣ်တၢ်ကတၢၢ်ပီၣ်လိာ်သးသၢဘျီတဘျီနီၤ, လၢကကဲထီၣ်ဝဲဒၣ်အသး လၢပယီၤတကပၤန့ၣ် ကိးဝဲဒၣ် NSPNC, National မတၤဒ်လဲၣ် Solidarity and Peace မတၤဒ်လဲၣ်သ့ၣ်ညါလၢၤဘၣ်နီၤ, ကမံးတံာ်နီၤ, အဝဲန့ၣ်လၢပယီၤတကပၤ SAC ဝံၤဘျီန့ၣ် ဒီးတဲဝဲဒၣ် MNDAA, TNLA, AA သ့ၣ်တဖၣ် လၢအသူဝဲကိးလိာ်သးလၢသိၣ်မှံၤသၢဖုအခၢၣ်စးနီၤ, လၢအသူဝဲဟူးဂဲၤဝဲဒၣ်တၢဝးခံနွံဒုးယၤ အတၢ်ရဲၣ်တၢ်ကျဲၤသ့ၣ်တဖၣ်အံၤနီၤ, တုၤလၢဆၢကတီၢ်ခါအံၤန့ၣ်နီၤ, အသူဝဲသ့ၣ်တဖၣ်ခံဖုန့ၣ် ကထံၣ်လီၤအိၣ်ဖှိၣ်သကိးကဒီးတဘျီ, အတၢ်အိၣ်ဖှိၣ်ဝဲအံၤန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်သၢဘျီတဘျီန့ၣ်လီၤ. အဝဲဒၣ် NSPNC ပယီၤတကပၤ ဒီးသိၣ်မှံၤသၢဖု အသူဝဲထံၣ်ဃုာ်ဝဲဒၣ်လၢကအိၣ်ဖှိၣ်သကိးဝဲသၢဘျီတဘျီအံၤန့ၣ် မုၢ်နံၤမုၢ်သီန့ၣ် မ့ၢ်ဝဲဒၣ် 7, 8, 9 January 2024 ဖဲအကတုၤအံၤန့ၣ်လီၤ. တၢ်လီၢ်တၢ်ကျဲခီန့ၣ် ခုၣ်မံၣ် လၢယူနန်တရူးကီၢ်တကပၤ ဒီးပှၤလၢ အဝဲဒၣ်ဒုးထံၣ်လိာ်သးလၢပှၤခံဖုအံၤန့ၣ် မ့ၢ်ဝဲဒၣ်တရူးပှၤဘၣ်မူဘၣ်ဒါတဂၤ ကိးဝဲဒၣ်အမံၤလၢတၢၣ်စံကၠူ အဝဲန့ၣ် မ့ၢ်ပှၤသုးကျဲၤတၢ်လၢသိၣ်မှံၤဒီးပယီၤ SAC ကထံၣ်လိာ်အသးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤ လၢအပူၤကွံာ်န့ၣ်ဒီး အသုဝဲအိၣ်ဖှိၣ်ထံၣ်လိာ်အသးခံဘျီလံ. တိခိၣ်တဘျီန့ၣ် အသုဝဲအိၣ်ဖှိၣ်လၢတိခိၣ်တဘျီနီၤ, တမ့ၢ်တၢ်တဘျီညါအံၤဘၣ်, လၢတိခိၣ်တဘျီန့ၣ် အသုဝဲထံၣ်လိာ်ဝဲဒၣ်အသးလၢ hotel တဖျၢၣ်အပူၤ, hotel တဖျၢၣ်န့ၣ် ကိးဝဲဒၣ်မံၤလၢ ဟဲက့ၤ လၢအဝဲ ခုၣ်မံၣ် အဝ့ၢ် ဖဲန့ၣ်န့ၣ်ဒီး ဖဲမဟါတနံၤ လါ December 7 သီ ဒီး 8 သီ ဖဲန့ၣ်န့ၣ် လၢပယီၤတကပၤဃီန့ၣ်ဒီး အလဲၤအိၣ်ဖှိၣ်န့ၣ် ကိးဝဲဒၣ်မံၤလၢ အူမံနၣ် NSPNC အကဲဝဲဒၣ်န့ၣ်ရ့ အကဲပယီၤအခၢၣ်စးလဲၤအိၣ်ဖှိၣ်, မ့မ့ၢ်လၢ အဝဲသိၣ်မှံၤသၢဖုခီန့ၣ် ပှၤလၢအလဲၤအိၣ်ဖှိၣ်ဖဲတိခိၣ်တဘျီန့ၣ်ဒီး ပ့ခု အဝဲန့ၣ်ကဲဝဲဒၣ် MNDAA ထံဂုၤကီၢ်ဂၤဝဲၤကျိၤခိၣ် ဝံၤဘျီန့ၣ် မ့မ့ၢ်လၢ TNLA တကပၤခီန့ၣ်ဒီး တၢ်ဖုကၠီၤ လဲၤအိၣ်ဖှိၣ်ဝဲ, မ့မ့ၢ်လၢအဝဲဒၣ် AA ခီန့ၣ် အူယူၣ်အိ လဲၤအိၣ်ဖှိၣ်ဝဲဒၣ်န့ၣ်လီၤ. အဝဲန့ၣ်တိခိၣ်တဘျီ, မ့မ့ၢ်လၢခံဘျီတဘျီခီန့ၣ် အိၣ်ဖှိၣ်ဝဲဒၣ် ဖဲလါ December ဖဲအပူၤကွံာ်အံၤန့ၣ် မုၢ်နံၤမုၢ်သီခီန့ၣ်ဒီး 23, 24 လါ December 2023 ဖဲအပူၤကွံာ်န့ၣ်လီၤ. တၢ်တခါန့ၣ်ဒ်တကွဲးဝဲဒၣ်လၢၤဘၣ်နီၤ, မ့ၢ်အခၢၣ်စး မ့ၢ်မတၤလဲၤမတၤလဲၤတဲတဘၣ်ဘၣ်နီၤ, ဘၣ်ဆၣ်နာ်က့ဒီး တၢ်လၢပသ့ၣ်ညါဘၣ်န့ၣ် ခံခီခံကပၤလၢာ်န့ၣ် တဲဝဲဒၣ် အိၣ်ဖှိၣ်ထံၣ်လိာ်သးန့ၣ် ခံဘျီလံ ကတိၤဒုကတိၤသကိးဘၣ်ဃးဒီးတၢ်ပတုာ်တၢ်ခးအဂ့ၢ်ဒိၣ်ခိၣ်ဒိၣ်ဆံး တဲဝဲဒၣ်ဒ်န့ၣ် ဘၣ်ဆၣ်နာ်က့န့ၣ်ဒီး တဲဝဲဒၣ်လၢ အတၢ်ဆၢတဲာ်လီၤလီၤဆီဆီတအိၣ်နီတမံၤဘၣ်. အဃိသတးဒီးန့ၣ် လဲၤထံၣ်လိာ်သးခံဘျီဝံၤဟဲက့ၤလံ ဘၣ်ဆၣ်သနာ်က့ တၢ်ဒုးတၢ်ယၤသ့ၣ်တဖၣ်န့ၣ် ကဲထီၣ်အသးဒ်လီၢ်လီၢ်န့ၣ်လီၤ. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ခါခါအံၤန့ၣ် တၢ်ဒုးတၢ်ယၤ ကဲထီၣ်ဝဲဒၣ်အသးလၢ MNDAA ဒီးပယီၤသုးအဘၢၣ်စၢၤဝးဝးဝဲဒၣ် လောက်ကိုင် အဝ့ၢ် ဒီးတၢ်လီၢ်ဘၣ်တတီၤတီၤစ့ၢ်ကီးလၢမူၤကဲၣ် ဖဲန့ၣ်န့ၣ် တၢ်ဒုးကဲထီၣ်စ့ၢ်ကီးဝဲဒၣ်လၢ TNLA ဒီး AA ဒီးပယီၤသုးအဘၢၣ်စၢၤစ့ၢ်ကီး ဝံၤဘျီန့ၣ် တဲဝဲဒၣ်လၢ နမ်ခမ်း မူၤကဲၣ် နမ်စၣ် မၣ်တိၣ် အဝဲန့ၣ် လၢအဝဲပလီၢ်အတၢ်ပၢ TNLA သ့ၣ်တဖၣ်စ့ၢ်ကီး တၢ်ဒုးတၢ်ယၤကဲထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢကွဲးဝဲဒၣ်လၢ Manager Online လၢယဒုးသ့ၣ်ညါတ့ၢ်သကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. ဝံသးစူၤ ယကိာ်ယူပူၤသးဂ့ၤထီၣ်ကဒီးလံ. အါတက့ၢ်လၢယမ့ၢ်ကူၣ်န့ၣ် အဝဲတကတၢၢ်ဘၣ်အဃိသတးန့ၣ်ဒီး ယကမၤကတၢၢ်ဆူညါတၢ်ကစီၣ်တခါအံၤထဲအံၤလီၤ. တၢ်ဘျုးလီၤ.